နံၤလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကညီဖိကိးဒံကိးဂၤဒဲး ခိၣ်နၢ် သရၣ်သမါမိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ ယအိၣ်ဒီးတၢ်ကစီၣ်ဟဲ update တခါ ကယုၢ်မးမံၤလၢ သရၣ်ဖးဒိၣ်လၢသိၣ်လိထံကီၢ်တၢ်သိၣ်တၢ်ဘျၢ လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် အဝဲဆဲးလီၤမံၤ ဒီး college ကၠိဖိ လၢကမၤလီၤမၢ်ကွံာ်ဝဲ constitutional court နီၤ, constitutional court ယကိး မ့ၢ်တလီၤဘၣ်သ့ၣ်ညါဘၣ် ယိၤကိးဝဲဒၣ်လၢ ศาลรัฐธรรมนูญ နီၤ. အဃိသတးန့ၣ် တၢ်ဘၣ်မတၤဒ်လဲၣ်လၢတၢ်ဂ့ၢ်ကဲထီၣ်သးဒ်အံၤန့ၣ် ပိာ်ထွဲထီၣ်ဝဲခံလၢတၢ်ဖျိးကွံာ်ဝဲဒၣ် Move Forward Party ဝံၤဘျီတၢ်စံၣ်ညီၣ်ဝဲဒၣ် ပှၤလၢ ထံဖိကီၢ်ဖိဃုထၢထီၣ်သ့ၣ်တဖၣ်နီၤ ပကတဲမးဒ်န့ၣ်, ဒီးတကးဒံးဘၣ်လၢအမဲာ်ညါန့ၣ် လၢတချုးတုၤဒံးလၢ Move Forward Party ဘၣ်န့ၣ် Prime Minister တဘျုးဂၤ ဘၣ်တၢ်စံၣ်ညီၣ်တဲာ်အီၤလၢတၢ်ကရၢကရိတခါလၢကိးဝဲဒၣ်လၢ constitutional court တခါအံၤန့ၣ် အဝဲအိၣ်ဒီးတၢ်စိတၢ်ကမီၤဒိၣ်တလၢ လၢထံဖိကီၢ်ဖိဖီခိၣ်ဒီးလၢပှၤလၢထံဖိကီၢ်ဖိဃုထၢထီၣ်အဖီခိၣ်န့ၣ်လီၤ. OK မ့ၢ်ကန့ၣ် ပကလဲၤကွၢ်က့ၤတၢ်ဂ့ၢ်တၢ်ကျိၤန့ၣ် မတဂၤသ့ၣ်တဖၣ်လဲၣ်လၢအဟူးထီၣ်နီၤ, တၢန့ၣ် ထံဖိကီၢ်ဖိဟူးထီၣ်လံ, ခံန့ၣ် ပှၤကူၣ်ဘၣ်ကူၣ်သ့လၢကျိၤကျဲကါဃၢၤန့ၣ် ဟူးထီၣ်လံ, သၢန့ၣ် မ့ၢ်ဝဲဒၣ် college ကၠိ အသရၣ်လၢအသိၣ်လိ law သ့ၣ်တဖၣ် လၢထံကီၢ်တၢ်ဘျၢသ့ၣ်တဖၣ် university သၢဖျၢၣ်, တၢတဖျၢၣ်န့ၣ် မ့ၢ်ဝဲဒၣ် မဟာဝိလံ จุฬาลงกรณ์ ပကတဲမးလၢ จุฬาลงกรณ์ University ခံဖျၢၣ်တဖျၢၣ်န့ၣ် ကံၢ်မဲအ University သၢဖျၢၣ်တဖျၢၣ်န့ၣ် ศรีนครินทรวิโรฒ အ University နာ်က့ တထံၣ်ဃုဝဲဘၣ်, တမ့ၢ်ထဲလၢ ကၠိသရၣ်ဖးဒိၣ် လၢအကဲ doctor သ့ၣ်တဖၣ်ဘၣ် လၢဃုာ်ဒီး ပှၤကၠိဖိသ့ၣ်တဖၣ် အဝဲတထံၣ်ဃုဝဲဘၣ်လၢတၢ်မၤဝဲအံၤ တၢ်ကရၢကရိဘၣ်ဃးလၢ constitution န့ၣ် constitutional court တခါအံၤန့ၣ် တကြၢးအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလၢၤဘၣ် ဘၣ်မတၤဒ်လဲၣ်, တၢ်ဟံးစိဟံးကမီၤဒီး အတၢ်ဒိၣ်နီၣ်မ့ၢ်ထံကီၢ်တၢ်ပၢတၢ်ပြးခဲလၢာ်န့ၣ် တမ့ၢ်တၢ်လၢအဘၣ်ဘၣ်နီၤ, လီၤတဲာ်ဘၣ်ဝဲလုၢ်သ့ၣ်ခါပတာ် ဒီးကဲထီၣ်ဝဲဒၣ် ကၠီၣ်တဲၣ်ကိးဝဲဒၣ် อาวุธทำลายล้าง တၢ်လၢ อาวุธทำลายล้าง ဒီး ပကိးမးလၢ nuclear န့ၣ် မ့ၢ်ခးလီၤတဖျၢၣ်ဒီး မၤဟးဂီၤဝဲတၢ်ခဲလၢာ်ခဲဆ့, အဃိသတးန့ၣ်နီၤ ကၠိသရၣ်သ့ၣ်တဖၣ် ဖးဒိၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်တူၢ်လိာ်ဝဲတသ့ဘၣ်လၢ အဝဲကဲထီၣ်ဝဲတၢ်စုတၢ်ကဝဲၤလၢအဆူၣ်အကိၤ, ဒီးတကးဒံးဘၣ်ကဲန့ၢ်ဝဲပှၤလၢအဒိၣ်စိဒိၣ်ကမီၤသ့ၣ်တဖၣ်အတၢ်စုတၢ်ကဝဲၤလၢကမၤဟးဂီၤ ပှၤလၢအခိၣ်အဃၢၤ ပှၤလၢတၢ်ထံၣ်တလီၤပလိာ်ဒီးအီၤသ့ၣ်တဖၣ်ဘၣ်န့ၣ်, အဃိသတးန့ၣ် ထံဖိကီၢ်ဖိခါအံၤ ဒီး college ကၠိဖိဒီး university န့ၣ် တမ့ၢ်ထဲသၢဖျၢၣ်ဘၣ် အဖျၢၣ်တဘျုးဖျၢၣ်နီၤ လၢအဝဲတထံၣ်ဃုဝဲဘၣ်ဒီး ဆဲးလီၤသကိးအမံၤ, ဒီးပှၤကူၣ်ဘၣ်ကူၣ်သ့တဘျုးဂၤ ပှၤလီၢ်လံၤဖီဃးလၢအပၢထံအီၣ်ကီၢ်သ့ၣ်တဖၣ် တထံၣ်ဃုဝဲစ့ၢ်ကီးဘၣ်လၢ တၢ်သူတၢ်စိတၢ်ကမီၤဝဲဒၣ်လၢထံကီၢ်ကါဃၢၤန့ၣ် တအိၣ်ဝဲဒၣ်နီတဘျီဘၣ်န့ၣ်လီၤ. OK ပမ့ၢ်က့ၤထိၣ်သတြီၤက့ၤလၢ England နီၤ England ဒီးအတၢ်အိၣ်ကဒါယၢၤ ဘၣ်ဆၣ်နာ်က့ တၢ်သိၣ်တၢ်သီန့ၣ် အဝဲကွဲးဝဲဒၣ်ဃံးဃီၣ်ဒီးကျဲမုၢ်ဆူ မ့မ့ၢ်ကီၢ်ကၠီၣ်တဲၣ် အ constitutional အ court တခါအံၤန့ၣ် တၢ်ကရၢကရိန့ၣ် အဝဲအိၣ်ဝဲဒီးတၢ်သိၣ်တၢ်သီလၢ တၢ်ဟ့ၣ်အီၤတၢ်စိတၢ်ကမီၤဒိၣ်မးဖးလဲၢ်နီၤ, တမ့ၢ်လၢအိၣ်လၢ ground ပူၤ လၢတၢ်ကဝီၤပူၤတမ့ၢ်ဘၣ်. ကွၢ်ဖဲကအဲၣ်ဒိးစံၣ်ညီၣ်ပီတ့ ကွၢ်ဖဲကအဲၣ်ဒိးမၤလီၤကဒိသံဝဲမတၤတဂၤလဲၣ်န့ၣ် မၤဝဲဒၣ်သ့အဃိသတးန့ၣ်နီၤ ပှၤဟးထီၣ်ကတိၤဒီးထီဒါဝဲဒီး ပှၤဆဲးလီၤမံၤလၢကမၤလီၤမၢ်ကွံာ်ဝဲဒၣ် တၢ်ကရၢကရိတၢ်စံၣ်ညီၣ်ပီတ့အဘျီၣ်ဒိၣ်ကရူၢ်တခါအံၤန့ၣ်လီၤ. OK သရၣ်ဖးဒိၣ်တဂၤပကိးလၢ รองศาสตราจารย์ ด็อกเตอร์ မုနီ မုနီ พงศางปาน ယကတဲမးကယီကယီ ပှၤယဖးယိၤတအဲၣ်လီၤအဲၣ်လီၤဘၣ် ဒီပုၢ်ဝဲၢ်နီၤ အဝဲဒၣ်မ့ၢ်ပှၤလၢအသိၣ်လိတၢ်လၢ university ကဲထီၣ်ခၢၣ်စးလၢကဟဲလီၤ ဟဲထီၣ်ကတိၤစဲဝဲတၢ်လၢ ပှၤထံဖိကီၢ်ဖိအမဲာ်ညါ ဒ်သိးလၢပှၤ college ကၠိဖိသ့ၣ်တဖၣ် ဒီး ပတဲယၤလဲၣ် ကနၢ်ပၢၢ်ဝဲလီၤတံၢ်လီၤဆဲး, အဝဲသ့ၣ်န့ၣ်နၢ်ပၢၢ်လံ, တၢ်လၢ college ကၠိတဖျၢၣ်တဖျၢၣ်န့ၣ် အဝဲသ့ၣ်နၢ်ပၢၢ်လီၤသးလံ လိၣ်က့ၤလၢထံဖိကီၢ်ဖိကနၢ်ပၢၢ်ဝဲလီၤတံၢ်လီၤဆဲး တဲဝဲဒၣ်တၢ်မ့ၢ်မၤအသးကအံၤန့ၣ် ကမ့ၢ်ဝဲဒၣ် dangerous တၢ်လီၤပျံၤလီၤဖုး อันตราย လၢထံကီၢ်တၢ်ဘျၢအဂီၢ် လီၤပျံၤလီၤဖုးလၢထံဖိကီၢ်ဖိအဂီၢ်ဒီး လီၤပျံၤလီၤဖုးလၢပှၤပၢထံအီၣ်ကီၢ်အဂီၢ်န့ၣ်လီၤ. ကရၢကရိတခါအံၤန့ၣ် တကြၢးဝဲဘၣ်ဝဲလၢအကအိၣ်လီၤလၢကီၢ်ကၠီၣ်တဲၣ်ပူၤဘၣ်န့ၣ်လီၤ. အဝဲသရၣ်ဖးဒိၣ်တဂၤ အခၢၣ်စးဟဲထီၣ်ကတိၤဝဲ နီၢ်ကီၢ်ကီၢ်န့ၣ် တဘျုးဂၤညါ ယကယၢၤထီၣ်မးမံၤထဲတဂၤလီၤ. အဝဲဒၣ်န့ၣ် သိၣ်လိတၢ်လၢ မီကၠူလါ ပကတဲမးနီၤ university တဖျၢၣ်လၢအမံၤဒိၣ်သၣ်တုၤဘၣ်ဃးလၢပှၤလၢဖျိထီၣ်လၢပီၢ်ရီ ဖျိထီၣ်လၢထံကီၢ်တၢ်ဘျၢတၢ်ပၢတၢ်ပြးန့ၣ် university လၢအမံၤဒိၣ်သၣ်တုၤသ့ၣ်တဖၣ်အံၤ ဖီၣ်လီၤဝဲစု ဒီးတထံၣ်ဃုာ်ဝဲဒၣ်လၢတၢ်ကရၢကရိတခါအံၤ အိၣ်လၢကီၢ်ကၠီၣ်တဲၣ်ပူၤဘၣ်. မ့ၢ်အိၣ်ဒံးဒုး ကကဲထီၣ်တၢ်ဟးဂူာ်ဟးဂီၤ ကကဲထီၣ်ကျိ ချံမျိာ်သၣ်လၢအစုၣ်အၢကတၢၢ်လၢကမၤဟးဂီၤဝဲဒၣ်ထံကီၢ်အတၢ်ပၢတၢ်ပြး ဒီးတကးဒံးဘၣ် ကမၤဟးဂီၤဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်အတၢ်ဆၢတဲာ် ဒီးအတၢ်ခွဲးတၢ်ယာ်န့ၣ်လီၤ. ဒီပုၢ်ဝဲၢ်သ့ၣ် အဝဲဒၣ်အံၤမ့ၢ် ပကတဲမး မ့ၢ်တၢ်ကစီၣ်လၢတထီဘၣ်နီၤ ဖုၣ်ကိာ်ဖိလၢယအဲၣ်ဒိးဟဲကတိၤပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်လၢအဖျါထီၣ်သးလၢတနံၤညါ ဒ်သိးလၢတၢ်အိၣ်သးလၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤညါအံၤ တၢ်ခဲလၢာ်ခဲဆ့လၢ အဘၣ်တၢ်ဒိ ပှၤလၢအဘၣ်တၢ်ဒိသံကွံာ်အီၤ ပှၤလၢအဘၣ်တၢ်ဖျိးကွံာ်အ party သ့ၣ်တဖၣ်လၢအပူၤကွံာ် Prime Minister လၢအဘၣ်တၢ်စံၣ်ညီၣ်အတၢ်ကမၣ် ဘျီၣ်ကရူၢ်လၢအဘၣ်တၢ်စံၣ်ညီၣ်အတၢ်ကမၣ်လၢကဘၣ်လီၤတဲာ်ကွံာ်ဒီးတစိၤသး တဘၣ်မၤထီဘိလၢၤဘၣ်, တဘၣ်မၤဘၣ်ထွဲအသးဒီးထံရူၢ်ကီၢ်သဲးလၢၤဘၣ်, ဒ်သိးဖံထါဒီးအပှၤ 10 တဂၤန့ၣ် အနံၣ် 10 တီပူၤ နကဘၣ်အိၣ်ဃိဒိလၢနကစၢ်ကျီၢ် ခီဖျိလၢတၢ်ကရၢကရိလၢကိးဝဲ ศาลรัฐธรรมนูญ တခါအံၤလီၤ. အတၢ်စိတၢ်ကမီၤန့ၣ် ဒိၣ်ဒိၣ်မုၢ်မုၢ် ပကတဲမးလၢ ပှၤဟဲပဲာ်ထံနီၤဖးဝဲန့ၣ် တတဲဝဲဒၣ်လၢတမ့ၢ်ထံဖိကီၢ်ဖိဃုထၢနၤဧၢနီၤ, ထံဖိကီၢ်ဖိန့ၣ်အိၣ်ဒီးတၢ်စိတၢ်ကမီၤလၢကဃုယွ့ထၢထီၣ်အခိၣ်အနၢ် နဲဒၣ်တမ့ၢ်ဒ်န့ၣ်နီၤ, နမၤလိထံကီၢ်တၢ်ဘျၢနဖျိထီၣ် ဝံၤဘျီဒီးတၢ်တီၣ်ထီၣ်နၤဒီး ဘၣ်မတၤဒ်လဲၣ်လၢနဘၣ်ဟံးစိဟံးကမီၤဒိၣ်တဘၢဘၢန့ၣ်ညါ ခီဖျိလၢတၢ်သိၣ်တၢ်သီတၢ်ဘျၢ ယိၤတၢ်သိၣ်တၢ်သီတၢ်ဘျၢန့ၣ် မ့ၢ်တၢ်သိၣ်တၢ်ကွဲးတၢ်သိၣ်တၢ်သီလၢအလံၣ်မး, ကတဲမးလိၤလိၤနီၤ, တကွဲးဝဲလိၤလိၤသိးကီၤလၤဝါဘၣ်, ကီၤလၤဝါန့ၣ်ကွဲးကန့ၣ်ဒီး တၢ်ကမၣ်မ့ၢ်အိၣ်ကန့ၣ် ဘၣ်တူၢ်ကန့ၣ် ဘၣ်မၤကန့ၣ်လီၤ. ယိၤန့ၣ်ကွဲးဝဲလဲၢ်မး, မ့မ့ၢ်ကန့ၣ်ဒီး ပူၤဖျဲးဒီးတကပၤ, မ့မ့ၢ်ကန့ၣ်ပူၤဖျဲးဒီးတကပၤ, ဒီးနတၢ်ကမၣ်ပှၤဟံးနၤမ့ၢ်တသ့ဘၣ် ပှၤကဟံးကနီၤနၤလၢန့ၣ် အစ့ၣ်တပၤထွဲတပၤလီၢ်ခံမဲာ်ညါ, အဝဲန့ၣ်မ့ၢ်ယိၤကီၢ်အတၢ်ဘျၢလၢအမ့ၢ်တၢ်ကွဲးလံၣ်မးဝဲဒၣ်တၢ်ဘျၢတုၤလၢမုၢ်မဆါတနံၤညါအံၤ, ဒီးဒုးအိၣ်ထီၣ်ဝဲ Constitutional Accord အတၢ်စံၣ်ညီၣ်ပီတ့အဘျီၣ်ဒိၣ်ကရူၢ်တခါအံၤ, ပှၤထံဖိကီၢ်ဖိ ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤ ထံၣ်ဝဲဒၣ် ဒီးဆဲးလီၤဝဲမံၤလၢကဘၣ်တၢ်မၤလီၤမၢ်ကွံာ်အီၤလၢကီၢ်ကၠီၣ်တဲၣ်အပူၤန့ၣ်လီၤ. အဝဲမ့ၢ်တၢ်ကစီၣ်လၢအဲၣ်ဒိးဟဲဒုးသ့ၣ်ညါဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါ ဒီး ပျုၢ်တၢ်ကစီၣ်သ့ၣ်တဖၣ်န့ၣ်ဒီး ဟဲခိးကွၢ်ယၤသ့မးဒီးတၢ်ပဲာ်ထံနီၤဖး, ပကတဲမး တၢ်ထံတၢ်တီလၢအဒိၣ်အထီသူပူၤ ကဆိၣ်ဂ့ၤဒီပုၢ်ဝဲၢ် ကဟုကယာ်ဒီပုၢ်ဝဲၢ်, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.